နၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနၤညါအံၤ တချုးလၢကလဲၤဆူတၢ်ဂ့ၢ်တၢ်ကျိၤဒံးဘၣ်, ယကပာ်ဖျါထီၣ်ဆိပာ်စၢၤပှၤလၢအသူၣ်ဂ့ၤသးဝါ ဒီတံၤဒီသကိးသၢဂၤလၢအဆှၢဃီၤဝဲဒၣ်တၢ်မၤစၢၤတၢ်မၤဘူၣ် လၢတၢ်တနံၤညါအံၤနီၤ. ပှၤသၢဂၤအံၤန့ၣ် အမံၤဝဲဒၣ်တိခိၣ်တဂၤန့ၣ် ပကိးဝဲဒၣ်မံၤလၢမီၤတိ, ခံဂၤတဂၤန့ၣ် စီၤဂ့ၤလ့ဝံသးစူၤ, ခံဂၤတဂၤ စီၤဂ့ၤလ့, သၢဂၤတဂၤန့ၣ် စီၤအီၣ်မ့ၣ်, တၢ်ဒီသကိးသၢဂၤအံၤန့ၣ် အဝဲဒၣ် ဆဲးကျိးယၤလၢ Messenger ဝံၤဘျီန့ၣ်ဒီး တဲဝဲဒၣ်သးအဲၣ်ဒိးမၤစၢၤ တၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဘျီၣ်ဒိၣ် အဃိသတးန့ၣ် အဝဲဒၣ်ဃ့ယ bank account ဒီးယဟ့ၣ်လီၤအီၤ, အဝဲဒၣ်မၤတီၢ်အကလုၢ် ဒိးန့ၢ်ဘၣ်ဝဲဒၣ်ယ bank account ဝံၤဘျီ အဝဲဒၣ်သီနုာ်ဃီၤဝဲဒၣ်စ့ ဖဲတဟါညါအံၤန့ၣ်လီၤ. အဃိသတးဒီးသီနုာ်ဝဲဒၣ်ခဲလၢာ်န့ၣ် 50,000, 50,000, အဃိသတးဒီးစ့န့ၣ် ဟဲဝဲနုာ်လံ, ဟဲဝဲနုာ်ဂ့ၤဘၣ်လီၤဒီးမ့ၢ်ဝဲဒၣ်ပှၤတိခိၣ်တဒူၣ် လၢဆှၢဃီၤဝဲဒၣ်တၢ်မၤစၢၤ တၢ်ဆီၣ်ထွဲတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဘျီၣ်ဒိၣ်န့ၣ်လီၤ. ပှၤသၢဂၤအံၤန့ၣ် အဝဲဒၣ်ဟဲမၤတၢ်လၢယိၤကီၢ်နီၤ, မ့ၢ်ပပှၤကလုာ်ပှၤကညီဖိအိၣ်လၢကညီကီၢ်တကပၤလီၤ. အဝဲဒၣ်မၤတၢ်န့ၣ်လၢတၢ်လီၢ်ဘၣ်စဲၣ် လၢပီၣ်လဲၣ်နံၤတကပၤ လၢ จังหวัดชลบุรี အဝဲအံၤန့ၣ် ပစံးဘျုးဘၣ် စီၤမီၤတိ, စီၤဂ့ၤလ့ ဒီးစီၤအီၣ်မ့ၣ်ဒိၣ်မး, သုတၢ်မၤစၢၤသ့ၣ်တဖၣ်န့ၣ် ဟဲတုၤဂ့ၤဂ့ၤဘၣ်ဘၣ်လံ, တၢ်ဘျုးဒိၣ်မးလီၤ. ကဲ ယကလဲၤဆူတၢ်ဂ့ၢ်လၢယအဲၣ်ဒိးကတိၤတစဲးဖိ ဖဲမဟါတဟါတနံၤနီၤ ယဒိးန့ၢ်ဘၣ် တၢ်ဂ့ၢ်တၢ်ကျိၤတခါ လၢပှၤတဲပၠးယၤ, တၢ်လၢယကတဲပၠးသုခဲခါအံၤ ယတကိးဖျါထီၣ်သုးခိၣ်သုးနၢ်မံၤဘၣ်, ယတကိးဖျါထီၣ်သုးရ့ၣ်မံၤ, ယတကိးဖျါထီၣ်သုးက့အမံၤဘၣ်, ယတကိးဖျါထီၣ်ဒူသဝီအမံၤဘၣ်, ယတကိးဖျါထီၣ်ပှၤမံၤနီတဂၤဘၣ်. ဘၣ်ဆၣ်နာ်က့ဒီးအဝဲအံၤ မ့ၢ်တၢ်ဂ့ၢ်လၢအမ့ၢ်အတီလၢအကဲထီၣ်သးတခါ အိၣ်ဒီးတၢ်အုၣ်သးလီၤတံၢ်လီၤဆဲး ဘၣ်ဃးဒီးပနၢ်ဟူဘၣ်လၢ အဝဲဒၣ် ပပှၤကလုာ်ကျါ ပှၤစီၤစုကဝဲၤတဒူၣ် လၢဒူသဝီတဖျၢၣ်အပူၤ အဝဲဒၣ် ပကတဲတ့ၢ်မးလၢတၢ်ဟးထီၣ်တၢ်ဟးလီၤန့ၣ် ပှၤလၢမ့ၢ်တအိၣ်ဒီးအလဲၤမးဘၣ်န့ၣ် အသုဝဲသ့ၣ်တဖၣ်န့ၣ် တဟ့ၣ်တၢ်ပျဲဘၣ် ဒီးတုၤမ့ၢ်လၢပှၤလဲၤမးတအိၣ်ဘၣ်ဘျီန့ၣ် မၢဝဲဒၣ်ပှၤလဲၤကွဲးလဲၤမးလၢတၢ်လီၢ်တတီၤ, တုၤမ့ၢ်လၢပှၤလဲၤမးအိၣ်ဘျီန့ၣ်ဒီး အဝဲဟးထီၣ်အလီၤသ့, အဝဲန့ၣ်ပနၢ်ပၢၢ်သ့, ပှၤလၢအိၣ်ဒီးလဲၤမးဒီးဟးထီၣ်အလီၤအဝဲန့ၣ် ပအၢၣ်လီၤပတူၢ်လိာ် မ့ၢ်တၢ်လၢအဂ့ၤ မ့ၢ်တၢ်လၢအဘၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ကွဲးလဲၤမးန့ၣ် အဝဲထၢဝဲဒၣ်တဂၤ 20, တဂၤ 20 အဃိသတးဒီးန့ၣ် ယဆိကမိၣ်သးလၢဆၢကတီၢ်ခါခါအံၤန့ၣ် ဖဲပှၤသဝီဖိသ့ၣ်တဖၣ်လီၤဘၣ်တၢ်ကီတၢ်ခဲ ဘၣ်တၢ်ကိၢ်တၢ်ဂီၤအဆၢကတီၢ်ခါန့ၣ် စ့ 10 မ့ၢ်ဂ့ၤ စ့ 20 မ့ၢ်ဂ့ၤန့ၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ် လၢပှၤသဝီဖိသ့ၣ်တဖၣ်အဂီၢ်ခဲလၢာ်လီၤ. ပမ့ၢ်ဘၣ်ကွၢ်ကဒါက့ၤလၢယိၤကီၢ်တကပၤ ဒ်သိးဒီးအပှၤထံဖိကီၢ်ဖိ သုတဘၣ်တၢ်ကိၢ်တၢ်ဂီၤဖဲ COVID 19 အတၢ်ဟူးတၢ်ဃၢ်သ့ၣ်တဖၣ်အံၤ ကတၢၢ်ထီၣ်ဘၣ်အဆၢကတီၢ်ခါန့ၣ် ယိၤပဒိၣ်န့ၣ် ဆီၣ်ထွဲဝဲဒၣ်အပှၤထံဖိကီၢ်ဖိသ့ၣ်တဖၣ်န့ၣ် လၢကျိၣ်လၢစ့ တဂၤ 50,000 တမ့ၢ်ခဲလၢာ်ဘၣ် ဘၣ်ဆၣ်နာ်က့ဒီး ဂုာ်ကျဲးစၢးမၤဝဲဒၣ် ပှၤလၢအတၢ်ဖံးတၢ်မၤ ဟးမုၢ်ဟးဂီၤသ့ၣ်တဖၣ်န့ၣ် ဆီၣ်ထွဲဝဲဒၣ်ဒ်သိးဒီးအပှၤခူဖိဝ့ၢ်ဖိန့ၣ် ကဘီၣ်ကၢ်လီၤဝဲဒၣ် မ့တမ့ၢ်စ့လၢအါအါဂီၢ်ဂီၢ်ဘၣ် ဘၣ်ဆၣ်နာ်က့ဒီး ဘီၣ်ကၢ်လီၤဖးဒိၣ်ညါ အဃိသတးန့ၣ် စ့နီၣ်ဂံၢ် 10 မ့ၢ်ဂ့ၤ 20 မ့ၢ်ဂ့ၤန့ၣ် ယဆိကမိၣ်သးလၢ ပှၤသဝီဖိတနီၤနီၤအဂီၢ် ဟးထီၣ်ဟးလီၤဖဲ ပှၤလဲၤလၢဃုာ် ပှၤလဲၤလၢစံာ် ပှၤလဲၤလၢပှၤကျိာ် ပှၤလဲၤလၢပှၤသဝီလီၤ. အဃိသတးဒီးန့ၣ် ယဆိကမိၣ်သးလၢ တကြၢးဘၣ် လၢပကဘၣ်ထၢအသုဝဲသ့ၣ်တဖၣ်န့ၣ်အစ့ဘၣ် ဒီးတၢ်ထုးထီၣ်လဲၤမးန့ၣ် ယဆိကမိၣ်သးလၢ okay ပနၢ်ပၢၢ်သ့လီၤ ထုးထီၣ်လဲၤမး နကလဲၤဖဲလဲၣ် နကဘၣ်အိၣ်ဒီးလဲၤမး လဲၤမးမ့ၢ်အိၣ်မးပှၤပျဲနၤ အဝဲန့ၣ်ပတူၢ်လိာ်သ့ နမ့ၢ်ကွဲးန့ၢ်ပှၤလဲၤမးန့ၣ် ဝံသးစူၤထၢပှၤကျိၣ်ထၢပှၤစ့တဂ့ၤနီၤ ဒီးတခါဒ် တၢ်လၢတၢ်ထုးထီၣ်လဲၤမးန့ၣ် ကဘၣ်မ့ၢ်တၢ်ဂ့ၢ်လၢအရ့ဒိၣ်ကတၢၢ် ကဘၣ်ထုးထီၣ်န့ၢ်အီၤလဲၤမး အခီပညီပှၤဝဲအံၤ စီၤဝဲအံၤ နီၢ်ဝဲအံၤ တၢ်ဂ့ၢ်တၢ်ကျိၤအိၣ်လၢကဘၣ်လဲၤလၢန့ၣ် တချုးလၢနကထုးထီၣ်န့ၢ်ပှၤတဂၤအံၤလဲၤမးဘၣ်န့ၣ် နကဘၣ်ထိၣ်ဆိအတၢ်ကိၢ် မ့ၢ်အတၢ်ဆိးက့ အတၢ်ညၣ်ဂၢၢ် အတၢ်ကူးတၢ်ကဆှဲ တၢ်ဘၣ်မုၢ်ကျါထါအီၣ်တမံၤမံၤဧါ မၤကွၢ်အီၤမ့ၢ်လီၤတံၢ်လီၤဆဲး ဝံၤမးသံကွၢ်တၢ်ဂ့ၢ်တၢ်ကျိၤ နကလဲၤဖဲလဲၣ်. တၢ်ဂ့ၢ်လၢနကဘၣ်ပျဲအီၤန့ၣ် ဒ်သိးဒီးဖိဆိက့ မၤအိၣ်တဆူၣ်ဘၣ်, နီၢ်ကစၢ်ဘၣ်မုၢ်ကျါထါ တၢ်အိၣ်ဆူၣ်အိၣ်ချ့တဂ့ၤဘၣ်, ကဘၣ်လဲၤဟံးအီၣ်ကသံၣ်ဧါ မဒုမတၤ တၢ်သံတၢ်ပှၢ်ကဲထီၣ် ဖိသံပၢ်သံ မဒုမတၤတၢ်ဂ့ၢ်သ့ၣ်တဖၣ်န့ၣ် ကဲထီၣ်သးမျိုးမျိုးကလုာ်ကလုာ်လီၤ. အဃိသတးဒီးပှၤဒ်အံၤသ့ၣ်တဖၣ်န့ၣ် တုၤမ့ၢ်လၢနထိၣ်ကွၢ်တၢ်ဆိက့ မဒုမတၤတအိၣ်လၢၤဘၣ်ဘျီန့ၣ် ဟ့ၣ်အီၤလံာ်အုၣ်သး လၢတၢ်လီၢ်လၢကလဲၤဝဲဒၣ်, တုၤမ့ၢ်လၢအဒိးန့ၢ်ဘၣ်ဝဲဒၣ်လံာ်အုၣ်သးဘျီန့ၣ် အဝဲကလဲၤဝဲ တုၤလၢတၢ်သံကွၢ်သံဒိးအလီၢ်ဒီး အဝဲကပျးဝဲဒၣ်ပှၤလၢအဘၣ်မူဘၣ်ဒါသ့ၣ်တဖၣ်, ပှၤဘၣ်မူဘၣ်ဒါသ့ၣ်တဖၣ်ကွၢ်လီၤဝဲအီၤ ပှၤတဂၤအံၤ okay အတၢ်ဂ့ၢ်အိၣ်သပှၢ်ကတၢၢ်, တၢ်ဆိက့မံနီၤတအိၣ်ဒီးအီၤဘၣ်, တၢ်ဃူတၢ်ဃါ COVID 19 တထီၣ်ကးအီၤဘၣ်, ပတဲညီလိၤလိၤ, ကလဲၤဘၣ်ဝဲဒၣ်သဘျ့ က့ၤဘၣ်ဝဲဒၣ်သဘျ့အဂီၢ်, အဃိသတးဒီးအဝဲန့ၣ် ပဆၢမုၢ်လၢ်ဒ်န့ၣ်, ပဆၢမုၢ်လၢ်ဒ်န့ၣ်, ကွဲးန့ၢ်အီၤလဲၣ်မး ဘၣ်ဆၣ်သနာ်က့ဒီးထၢအီၤစ့တဂ့ၤ ထၢအီၤစ့တဂ့ၤ, ဘၣ်မတၤဒ်လဲၣ်န့ၣ် ပထံၣ်ဘၣ်လၢခဲခါအံၤ ပှၤဟးဃုတၢ်ဖံးတၢ်မၤသ့ၣ်တဖၣ်န့ၣ် ကီဒိၣ်မး, ပှၤဟးဃုတၢ်ဖံးတၢ်မၤသ့ၣ်တဖၣ်ကီဒိၣ်မး, ယိၤကီၢ်မ့ၢ်ဂ့ၤ, ကီၢ်ချၢမ့ၢ်ဂ့ၤ, ကီၤလၤဝါ ကီၢ်တရူး ကီၢ်ဟီၣ်ခိၣ်ဒီဖျၢၣ်ခဲခါအံၤန့ၣ် တၢ်ဖံးတၢ်မၤအမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဘၣ်ပတုာ်ဝံသးခဲလၢာ်ခဲဆ့, ပှၤဂီၢ်မုၢ်ဂီၢ်ပၤတဒိးန့ၢ်ဘၣ်ကျိၣ်တဒိးန့ၢ်ဘၣ်စ့ဘၣ်, ဘၣ်ကိၢ်ဘၣ်ဂီၤလၢကျိၣ်လၢစ့သ့ၣ်တဖၣ် အမဲရကၤကီၢ်ထံဒိၣ်ကီၢ်လဲၢ်ဒၣ်လဲာ်န့ၣ် အသုဝဲသ့ၣ်တဖၣ်န့ၣ် ဘၣ်ဟ့ၣ်နီၤလီၤပှၤသဝီဖိ ပှၤဝ့ၢ်ဖိသ့ၣ်တဖၣ်န့ၣ် လၢကျိၣ်လၢစ့စ့ၢ်ကီး ဒ်သိးဒီးပှၤသဝီဖိသ့ၣ်တဖၣ်န့ၣ် ကအိၣ်မူဝဲဒၣ်ကသ့အဂီၢ်, အဃိသတးန့ၣ် တၢ်ထၢကျိၣ်ထၢစ့န့ၣ် ပတဆၢထံၣ်ဘၣ်ဘၣ်, မ့ၢ်သ့န့ၣ် မ့ၢ်သ့န့ၣ် ယဟ့ၣ်ကူၣ်ဒ်အံၤ, ပှၤလၢအဟးထီၣ်ဟးလီၤ ပှၤလၢအနးဖှီၣ်သ့ၣ်တဖၣ်န့ၣ် နဘၣ်နီၤန့ၢ်ကဒါက့ၤအီၤခီ, နီၤန့ၢ်အီၤလၢတၢ်အီၣ်တၢ်အီလၢဆီဒံၣ်တဂၤ ခံဖျၢၣ်အသၢဖျၢၣ် အဘုသးတဂၤ ခံပူအသၢပူဧါ မ့တမ့ၢ်ဘၣ်ခီဒီး တၢ်သူတၢ်သွဲလၢအဂုၤအဂၤသ့ၣ်တဖၣ် ဆါပၠၣ်တဂၤတလိၣ်ဧါ, နီၢ်ကဲထီၣ်ဝဲဒၣ်တၢ်မၤစၢၤခဲလၢာ်ခဲဆ့လီၤ. ဖဲတၢ်ဃံးတၢ်စ့ၤဆၢကတီၢ်ခါန့ၣ် ယတဲနၤ ဟုသးတပူမ့ၢ်ဂ့ၤ, ဆီဒံၣ်တဖျၢၣ်မ့ၢ်ဂ့ၤ, ညၣ်ဒၢတဖျၢၣ်မ့ၢ်ဂ့ၤ, အိၣ်ဒီးအလုၢ်အပှ့ၤခဲလၢာ်ခဲဆ့လီၤ. တနံၤညါအံၤ ဖဲယအိၣ်သဝီအံၤ ယိၤဟဲနီၣ်ကါတဒူၣ်ခံဘ့ၣ်သၢဘ့ၣ် ဟဲပိာ်လိာ်သးခံ ဟဲတဲတၢ်ဒီးမါအံၤန့ၣ် တဲဝဲဒၣ် ခဲခါအံၤ ပကါအံၤန့ၣ် ပဟဲနီၤခီလီသုသိလီၤ, ပှၤလၢအီၣ်တအိၣ်အီတအိၣ်ဘၣ်သ့ၣ်တဖၣ်န့ၣ် ဟဲထီၣ်လၢကျဲမုၢ်ခိၣ် ဟဲဟံးအီၣ်သိ, အဝဲန့ၣ် နဘၣ်မၤကၢ်န့ၢ်ခီ, ကဲဝဲဒၣ်တၢ်မၤစၢၤဝဲဒၣ်ပှၤဒူဖိပှၤသဝီဖိဖဲတၢ်ဃံးတၢ်စ့ၤတၢ်နးတၢ်ဖှီၣ်အဆၢကတီၢ်ခါ ပကဘၣ်မၤဒ်န့ၣ်, တဘၣ်မ့ၢ်တၢ်မၤလီၤကတံၢ်လီၤကတၢၢ်ပှၤသဝီဖိဒ်အံၤတဂ့ၤ, မၤကၢ်န့ၢ်တဂ့ၤ, နကွဲးန့ၢ်အီၤလံာ်အုၣ်သး နကွဲးသ့, ဘၣ်ဆၣ်သနာ်က့ဒီးထၢအီၤစ့တဂ့ၤ တဲညီလိၤလိၤ, ပှၤလၢကဟးထီၣ်ကဟးလီၤသ့ၣ်တဖၣ်န့ၣ် သံကွၢ်သံဒိးအီၤ, မ့ၢ်တၢ်လီၢ်မ့ၢ်လဲၤမ့ၢ်တန့ၢ်ဘၣ်န့ၣ် တဲအီၤတဲာ်တဲာ်ဖျုးဖျုး နလဲၤတန့ၢ်ဘၣ်နီၤ ဝံသးစူၤ အဒိပှၤကလဲၤနုာ်လီၤလၢခိပူၤဝ့ၢ်ပူၤ သ့ၣ်တဖၣ် ပျဲအလဲၤတဂ့ၤ, အဝဲန့ၣ်ဘၣ်မတၤလဲၣ် တၢ်လၢဝ့ၢ်ပူၤန့ၣ် တၢ်ဆူးတၢ်ဆါအိၣ်အါ, အဃိသတးဒီး လဲၤဒီးကထီၣ်ကးဘၣ်ဖုး, အလဲၤခါအတဘၣ်ဘၣ် မ့ၢ်ဟဲက့ၤမ့ၢ်ဘၣ်ဘၣ်ဖုးဒီး, အဃိသတးန့ၣ် အဝဲန့ၣ်မ့ၢ်တၢ်ဟ့ၣ်ကူၣ်ဟ့ၣ်ဖးတခါ, ယဆၢမုၢ်လၢ် လၢကမ့ၢ်ဝဲဒၣ်တၢ်အဂ့ၤ, ဒီးပခိၣ်ပနၢ်လၢမ့ၢ်နၢ်ဟူထွဲတၢ်တခါအံၤ ဝံသးစူၤနီၤ, ယကလုၢ်ဒိၣ်သီၣ်တဒိၣ်ဘၣ်ယသ့ၣ်ညါ, နကနၣ်ယၤသ့, နတကနၣ်ယၤဘၣ်သ့, နမၤပိာ်ထွဲသ့, နတမၤပိာ်ထွဲဘၣ်သ့, ဘၣ်ဆၣ်သနာ်က့ဒီးအဝဲအံၤ မ့ၢ်ယတၢ်ဟ့ၣ်ကူၣ်တခါ လၢယဆိကမိၣ်သးလၢသုမၤမ့ၢ်န့ၢ် ကကဲထီၣ်တၢ်ဘျုးတၢ်ဖှိၣ်သပှၢ်ကတၢၢ် လၢနကထၢပှၤစ့အဂီၢ်န့ၣ် ဟ့ၣ်ကဒါက့ၤပှၤကညီ, ပှၤကစံးဘျုးနၤ ပှၤကစံးထီၣ်ပတြၢၤနၤ, ဘၣ်မနုၤလဲၣ် မုၢ်မဆါတနံၤညါ ပပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် အါဒၣ်တၢ်တက့ၢ်လၢပတနၢ်ဟူပှၤစံးဘျုးစံးထီၣ်ပတြၢၤဘၣ်, ပတဘၣ်သးတဲလၢအဂ့ၢ်လၢၤဘၣ်, ပှၤမ့ၢ်သီၣ်ထီၣ်တဂၤတဂၤန့ၣ် ဟဲထီၣ်လၢ အနိးလဲၤလဲၤလီၤနီၤ အပီတအိၣ်ဘၣ်, အဝဲန့ၣ် နီၢ်ကီၢ်န့ၣ် ပတဆၢနၢ်ဟူဘၣ်, မ့ၢ်ဒၣ်ပပှၤကလုာ်ဖီၣ်စုကဝဲၤ, မ့ၢ်ဒၣ်ပ ပှၤကလုာ်တဲပှၤကညီဒ်သိးသိးဒီးပှၤလီၤ. အဃိသတး ယဆိကမိၣ်လၢယတဲထဲဒုး သုကသ့ၣ်ညါလီၤသးလီၤနီၤ, မ့ၢ်တၢ်လီၢ်တၢ်ကျဲဖဲလဲၣ်, ဝံသးစူၤမၤဒ်န့ၣ်တဂ့ၤနီၤ. ကဲ ယကလဲၤဆူတၢ်ကစီၣ်တစဲးဖိ, တၢ်ကစီၣ်တစဲးဖိန့ၣ် အဝဲဒၣ်ဒ်အံၤ, ယဟံးန့ၢ်ဝဲဒၣ်လၢ တၢ်ကွဲးတခါ အဝဲဒၣ်တၢ်လီၢ်တၢ်ဂ့ၢ်တခါအံၤန့ၣ် ကဲထီၣ်ဝဲအသးလၢပကိးဝဲဒၣ် လၢဖူက့ၣ် လၢကီၢ်ကၠီၣ်တဲၣ်, အဝဲပှၤ post လီၤဝဲဒၣ်တဂၤ တၢ်တဂၤအံၤန့ၣ် ကဲဝဲဒၣ်ပှၤယိၤဖိ ဘၣ်ဆၣ်သနာ်က့ဒီးဘါဝဲဒၣ် ကီၢ်လၤတၢ်ဘါ, အသူဝဲအ Facebook န့ၣ်မ့ၢ်လၢ မံယၤ PS, MEEYAH, ဝံၤဘျီန့ၣ် PS, အ post လီၤဝဲဒၣ် တၢ်ဂီၤတခါ, ကွဲးဝဲဒၣ်ဒ်အံၤ, ကွဲးဝဲဒၣ်ဒ်အံၤ တဲဝဲဒၣ်လၢပှၤဖူက့ၣ်မုၣ်တဂၤ, အဝဲထံၣ်ဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်ပာ်ဖှိၣ်ထီၣ်အသး ဖဲအသဝီခိၣ်ထီး, ဟးထၢဝဲဒၣ်ကျိၣ်စ့ထဲအသုဝဲသ့ၣ်တဖၣ်န့ၣ် စှၤဒံစှၤဂၤ, ဝံၤဘျီန့ၣ် တဲဝဲဒၣ် တိခိၣ်န့ၣ်ဆိကမိၣ်သးထၢကျိၣ်ထၢစ့ ကမၤမတၤဒ်လဲၣ် ပှၤကွဲးတၢ်န့ၣ်ကွဲးဝဲဒၣ်ဒ်န့ၣ် ဘၣ်ဆၣ်နာ်က့ဒီးတုၤမ့ၢ်လၢလဲၤကွၢ်ဝဲဒၣ်ဘူးဘူးတဘျီန့ၣ် ထံၣ်ဝဲဒၣ်လၢ ပှၤကီၢ်ပယီၤဖိတဒူၣ်အံၤတဲဝဲ ပှ့ၤဝဲဒၣ်ဘုသး ပှ့ၤဝဲဒၣ်ဘုသးန့ၣ် နီၤဝဲဒၣ် ယိၤသ့ၣ်တဖၣ် ယိၤဒူသဝီဖဲန့ၣ်သ့ၣ်တဖၣ်လၢပှၤဟးထီၣ်အလီၢ်န့ၣ် နီၤတတဲဝဲဒၣ်ဘၣ်ဘုသးန့ၣ် နီၤဝဲဒၣ်တဂၤပှဲၤပူလဲၣ် တဂၤပှဲၤတလီၢ်လဲၣ် တတဲဖျါဝဲဒၣ်ဘၣ်. ဘၣ်ဆၣ်နာ်က့ဒီး ယိၤတဂၤန့ၣ် တဲဝဲဒၣ်လၢ ထံၣ်ဝဲဒၣ်ဘျီန့ၣ် တၢ်မံသူၣ်မံသးဘၣ်အီၤ တဲဝဲဒၣ်အဝဲအံၤ တမ့ၢ်ယိၤဘၣ်, မ့ၢ်ဒၣ်ပှၤပယီၤဖိသ့ၣ်တဖၣ်လီၤ. အဃိသတးဒီးအသုဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်အိၣ်သးအိၣ် အဲၣ်ဘၣ်ဝဲဒၣ် တၢ်လီၢ်လၢအသုဝဲသ့ၣ်တဖၣ်န့ၣ် ဟဲဖံးတၢ်ဟဲမၤတၢ် အဃိသတးဒီး ပှၤ post လီၤတၢ်တဂၤန့ၣ် တဲဝဲဒၣ်သးထံၣ်ဘၣ်တၢ် တၢ်ဒ်အံၤသ့ၣ်တဖၣ်န့ၣ် မၤသူၣ်မံမၤသးမုာ်သးသး သးမဲာ်ထံကလီၤဘၣ်မးသးသးလီၤ တဲဝဲဒၣ်. အဃိသတးန့ၣ် တဲဝဲဒၣ် မ်ပသုတဆၢတဲာ်ပှၤကညီဖဲပထံၣ်အီၤတဘျးဖိတဂ့ၤ. ဘၣ်မနုၤလဲၣ် ယိၤတနီၤနီၤန့ၣ် မ့ၢ်ထံၣ်ဒီးပယီၤန့ၣ် အါတက့ၢ်လၢ ပာ်ဝဲဒၣ်လၢအဆံး ကွၢ်ဝဲဒၣ်လၢအနိးတကပၤလီၤ. ကွၢ်ဝဲဒၣ်လၢအနိးတကပၤလီၤ လၢ ပကတဲတ့ၢ်မး တၢ်ကွၢ်တလီၤ အဃိသတးဒီးန့ၣ် တဲဝဲဒၣ် ဝံသးစူၤကွၢ်ဒ်န့ၣ်တဂ့ၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကွဲးဖုၣ်ဖုၣ်ဖိတခါ လၢယိၤမုၣ်တဂၤ ထံၣ်ဘၣ်ဝဲဒၣ်ပှၤကီၢ်ပယီၤဖိသ့ၣ်တဖၣ် ဆၢထၢၣ်နီၤဝဲဒၣ်ဟုသး နီၤန့ၢ်ဝဲဒၣ်ယိၤလၢအဟးထီၣ်ဟးလီၤသ့ၣ်တဖၣ်န့ၣ်လီၤ. ဘၣ်မနုၤဒ်လဲၣ်န့ၣ် သ့ၣ်ညါဝဲဒၣ်ခါခါအံၤန့ၣ် တၢ်ဃံးတၢ်စ့ၤအဆၢကတီၢ်ခါ အဃိသတးဒီး တၢ်အီၣ်တၢ်အီမ့ၢ်တၢ်လၢအရ့ဒိၣ်န့ၣ်လီၤ. အဝဲအံၤန့ၣ်ဒီး ပကတဲတ့ၢ်မးလၢ တၢ်လီၢ်တၢ်ကျဲန့ၣ် အဝဲဒၣ်လၢပှၤကီၢ်ပယီၤဖိသ့ၣ်တဖၣ်နီၤဝဲဒၣ်န့ၣ် ပကိးဝဲဒၣ်လၢသဝီန့ၣ် ကိးဝဲ ကမလၤ, သဝီကမလၤ, လၢပှၤကီၢ်ပယီၤဖိသ့ၣ်တဖၣ်န့ၣ် လဲၤမၤတၢ်ဖဲန့ၣ်န့ၣ်လီၤ. အဃိသတးဒီးလၢအကတၢၢ်န့ၣ် ကွဲးဝဲဒၣ် သးပှဲၤမးဒီးတၢ်ယူးယီၣ်ပာ်ကဲဘၣ်သု သုတၢ်သူၣ်ဂ့ၤသးဝါတဘျီညါအံၤဒိၣ်မးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၤတၢ်ဝါ တၢ်ကစီၣ်လၢအမုာ်လၢအဂ့ၤသ့ၣ်တဖၣ် လၢအကဲထီၣ်သး လၢကီၢ်ကၠီၣ်တဲၣ်ပူၤ ပှၤကီၢ်ပယီၤဖိသ့ၣ်တဖၣ်ပာ်ဖှိၣ်ထီၣ်သး နီၤဝဲဒၣ်ဘုသး နီၤဟ့ၣ်လီၤဝဲဒၣ်ယိၤသ့ၣ်တဖၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် တၢ်ဂ့ၢ်တခါခံခါ လၢ ဟဲဒုးသ့ၣ်ညါတဲပၠးဂုာ် တမူတကိးသ့ၣ်တဖၣ်လၢမုၢ်တဟါညါအံၤန့ၣ်လီၤ. တၢ်ဘျုးလီၤ.